ဟါဝဲမ့ၢ်ဝဲဒၣ်ပဝဲပှၤလၢမဲာ်ပျီသ့ၣ်တဖၣ် ပကူးလီၤဘုကူးလီၤဟုအဆၢကတီၢ်, တချုးလၢကူးလီၤဘုဟုဆၢကတီၢ်န့ၣ် အိၣ်ဒီးတၢ်ဘိၣ်ထူဘါယွၤ ဝံသးစူၤကွၢ်သကိး. တၢ်ဘၢပူၤန့ၣ် ဘၣ်တိၢ်နီၣ်တၢ်ကီတၢ်ခဲတလံလီၤ. ဘၣ်ဆၣ်သနာ်က့ လဲၤခီဖျိဖဲလၢယွၤတၢ်ဆိၣ်ဂ့ၤဒီးဖိဒီးလံၤဒီးပုၢ်ဒီဝဲၢ် လၢဘၣ်ထွဲဘၣ်ဃးလိာ်အသးအဃိ, ပစံးဘျုးကစၢ်ဖးဒိၣ်ဖးဒိၣ်လၢ မၤဘၣ်ပှၤလၢတၢ်ဒိၣ်န့ၣ်လီၤ. ဒီးပစံးဘျုးကစၢ် ကစၢ်အိၣ်တသ့ၣ်ညါတၢ်လၢကစၢ်လီၤ. ဒ်န့ၣ်အသိး သ့ၣ်ညါစ့ၢ်ကီးမ့ၢ်ပှၤကသ့ၣ်နီၣ်ပဂီၢ်လၢတၢ်ထုကဖၣ်, ဒ်သိး ပဝဲဒၣ်ဟံၣ်ဖိဃီဖိ လၢတၢ်ပိာ်ခွါန့ၣ် တၢ်ပိာ်ခွါက့ၤအီၤဝဲလၢ ဖးကျိခိၣ်န့ၣ်, ဒီးလံာ်မၤန့ၣ် ဖးကျိ, လံာ်စီၤတကျိခိၣ်န့ၣ် ဖဲန့ၣ်လီၤ, ပှၤကၠိဒ်လဲၣ်လံ. အိၣ်လီၤဘၣ်ဘုလံ, ဘုဂီၤလံ. တၢ်ဘၣ်ကိးလီၤဘၣ်ဘုလံ, ဘုဂီၤလံ, တနံၤညါအံၤ လဲၤက့ၤကိးဘုဧါ.